အဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တဂီၤညါအံၤ တချုးလၢယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤ ဖဲမဟါတနံၤ အမံၤအသၣ်ဒံးဘၣ်န့ၣ်ဒီး ယကပာ်ဖျါထီၣ်ဆိဘၣ်စၢၤတၢ်ကစီၣ်တခါ, တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Manager Online နီၤ, အဝဲကွဲးဝဲလီၤဝဲဒၣ်တၢ်ကစီၣ်တခါအံၤဖဲ 29 သီ ဖဲမဟါတနံၤ 29 4 2021 တၢ်ဆၢကတီၢ်ဖဲမုၢ်ထူၣ် 12 နၣ်ရံၣ် 42 မံးနံး, အတၢ်ကစီၣ်ခိၣ်တီန့ၣ်လၢယိၤကျိာ်တဲဝဲဒၣ်ဒ်အံၤ, พม่าระอุ ฐานทัพอากาศสองแห่งถูกยิงถล่มจากผู้โจมตีไม่ทราบฝ่าย พม่าระอุ အခီပညီ ကီၢ်ပယီၤပူၤကိၢ်လူးထီၣ်, တၢ်ကိၢ်လူးထီၣ်, အဝဲပယီၤအကဘီဒုးသုးတၢ်လီၢ်ခံတီၤ ဘၣ်တၢ်ခးအီၤ, ပှၤခးတၢ်န့ၣ် တဘၣ်တၢ်သ့ၣ်ညါဒံးဘၣ် မ့ၢ်ဖဲလဲၣ်တဖုလဲၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ လၢ Manager Online ကွဲးလီၤဝဲဒၣ်ဒ်န့ၣ် ဒီးပထံၣ်ဘၣ်လၢခဲခါအံၤ လၢကီၢ်ပယီၤပူၤန့ၣ် ကလုာ်ဒူၣ်သ့ၣ်တဖၣ် ဘၣ်သဂၢၢ်လီၤအသးဒီး ပယီၤသုးသ့ၣ်တဖၣ်န့ၣ် အါထီၣ် ဘူးထီၣ်လၢတၢ်လီၢ်ကိးကပၤဒဲးဃၣ်ဃၣ်, လၢအတခးပယီၤဘၣ်ဒီးအိၣ်ဒီးအိၣ်တနီၤ, လၢအအိၣ်ဒီးအိၣ်တနီၤ လၢအသူဝဲ မ့ၢ်ကထံၣ်ဝဲဒၣ်ပယီၤသ့ၣ်တဖၣ်အတၢ်ဂ့ၤတၢ်ဝါဒံးဧါ, ပတဲတဘၣ်ဘၣ်တၢ်တခါန့ၣ်, ဘၣ်ဆၣ်သနာ်က့ဒီးန့ၣ်ဒီး မ့မ့ၢ်ကလုာ်ဒူၣ်လၢအဒိၣ်ဒိၣ်န့ၣ်ဒုး အါတက့ၢ်လၢခးပယီၤလီၤ ခဲခါအံၤန့ၣ်နီၤ, ဒ်သိးဒီး ကချ့ၣ်တပၤသနာ်က့ အသူဝဲန့ၣ် တၢ်ကစီၣ်မ့ၢ်တဟးထီၣ်ဘၣ်ဘၣ်ဆၣ်သနာ်က့ လၢလံာ်ကွဲးမ့ၢ်နီၤ မ့ၢ်တဟးထီၣ်ဘၣ်ဘၣ်ဆၣ်သနာ်က့ ပသ့ၣ်ညါလၢအသူဝဲသ့ၣ်တဖၣ်န့ၣ် အိၣ်ဒီးတၢ်ဟူးတၢ်ဂဲၤထီဘိလီၤ. လၢကညီတကပၤနာ်က့ တလိၣ်တဲဘၣ်, လီၤဆီဒၣ်တၢ်ဖဲ အသုးက့ယဲၢ် တၢ်ဘၣ်သဂၢၢ်လိာ်သးဒီးပယီၤကဲထီၣ်, အဃိသတးဒီးအဝဲန့ၣ်ဒီး ပကတဲတ့ၢ်မးလၢကီၢ်ပယီၤပူၤန့ၣ် တၢ်တမုာ်တၢ်တခုၣ်ထီၣ်နီတစဲးဒံးဘၣ်, ဒ်ယံာ်ဒ်ဆူၣ်ထီၣ်လီၤ. အဃိသတးဒီးန့ၣ် အတၢ်န့ၣ် အပတီၢ်တုၤလၢပှၤလဲၤခးအကဘီဒုးသုးပျီဘူၣ်န့ၣ် ပကပာ်လၢဖးမိၢ်နီၢ်ညါလံ, တၢ်တခါန့ၣ်, အဃိသတးဒီးန့ၣ်ဒီး တၢ်ကစီၣ်ဒုးတကွဲးဖျါဝဲဒၣ်ဘၣ်, မ့ၢ်ဖဲလဲၣ်တဖုလဲၣ်, တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါဒ်အံၤ, ပှၤလၢအခးတၢ်လၢပတသ့ၣ်ညါဘၣ်တဒူၣ်တဖုဧါ မ့ၢ်ပှဲၤဖုလဲၣ် တဲတဘၣ်ဘၣ်နီၤ, ခးဝဲဒၣ် ပယီၤကဘီဒုးသုးအတၢ်လီၢ် ဖဲလါထီၣ် 29 သီ လၢတၢ်လီၢ်တတီၤ, အဝဲဒၣ်တိခိၣ်တထံၣ်န့ၣ် တဲဝဲဒၣ်မ့ၣ်ပိၢ်ပိၢ်ထီၣ်, ဒီးခံခါတခါန့ၣ် မျိာ်သၣ် ဘၣ်တၢ်ခးလီၤဝဲဒၣ်ဖဲကဘီဒုးသုးအတၢ်လီၢ်တတီၤန့ၣ်န့ၣ်လီၤ. တၢ်ခးဝဲဒၣ်ပယီၤအကဘီဒုးသုးတၢ်လီၢ်တဘျီညါအံၤန့ၣ် ကဲထီၣ်ဝဲဒၣ်အသးဖဲ တၢ်ဘံဘူစၢၤသၢ တၢ်ဟံးဆူၣ်ဝဲဒၣ်တၢ်စိတၢ်ကမီၤသ့ၣ်တဖၣ်လၢကီၢ်ပယီၤပူၤထီၣ်ဘးဝဲဒၣ် 3 လါ, 3 လါန့ၣ် အခီပညီတနံၤညါအံၤ 30 လၢခဲဂီၤန့ၣ် ကထီၣ်ဘးဝဲဒၣ် 3 လါ, ဒီးကွဲးလိာ်ကွဲးဃီၤဝဲဒၣ်လၢ 3 လါ ကကန့ၣ်န့ၣ် စးထီၣ်ဝဲဒၣ်လၢလါ February ထီၣ်ဝဲဒၣ် 1 သီ အဃိသတးဒီးန့ၣ် တဲဝဲတၢ်ခးလီၤဝဲဒၣ်ကဘီဒုးသုးပျီတဘျီညါအံၤန့ၣ် ပှၤတအိၣ်နီတဖုဘၣ် လၢဟဲပာ်ဖျါထီၣ်အသး လၢယခး လၢအဝဲတဒူၣ်ခးန့ၣ် တအိၣ်နီတဖုဘၣ်. မ့မ့ၢ်လၢဘၣ်ထွဲဘၣ်ဃးလိာ်သးဒီး တၢ်ဘၣ်ဒိဘၣ်ထံးတဘျီညါအံၤန့ၣ်ဒီး ပကတဲတ့ၢ်မးလၢတဘၣ်တၢ်သ့ၣ်ညါလီၤတံၢ်လီၤဆဲးဝဲဒၣ်စ့ၢ်ကီးဘၣ်. ဘၣ်မနုၤအဃိသတးလဲၣ် Reuters ပှၤမၤတၢ်ကစီၣ်န့ၣ် အဝဲဒၣ်ဂုာ်ကျဲးစၢးဆဲးကျိးဝဲဒၣ် ကသံကွၢ်ဝဲဒၣ် ဘၣ်ထွဲဘၣ်ဃးလိာ်သးဒီး တၢ်ဂ့ၢ်တၢ်ကျိၤတခါအံၤလၢပယီၤ အပဒိၣ်တဂၤဂၤ ဘၣ်ဆၣ်သနာ်က့ဒီး ပှၤတဖီၣ် Reuters အတၢ်ကစီၣ်အ phone ဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်တၢ်ခးဝဲဒၣ်တဘျီညါအံၤန့ၣ် ကဲထီၣ်ဝဲဒၣ်အသးဖဲ လါထီၣ် 29 သီ, အဝဲတိခိၣ်န့ၣ် မ့ၣ်ပိၢ်န့ၣ် ပိၢ်ထီၣ်ဝဲဒၣ်သၢဘျီ, တမ့ၢ်တဘျီဘၣ်နၤဧၢ, ပိၢ်ထီၣ်ဝဲဒၣ်သၢဘျီလၢပယီၤ အကဘီဒုးသုးလီၢ်တတီၤအံၤ ကိးဝဲဒၣ် ယိၤကိးဝဲဒၣ်လၢ ฐานทัพอากาศใกล้เมืองมะกวย ဘူးလိာ်သးဒီးမကွ့အတၢ်ဝ့ၢ်မကွ့ ကဘီဒုးသုးတခါ အဝံသးစူၤ ကဘီဒုးသုးအပျီတခါန့ၣ် အိၣ်ဘူးလိာ်သးဒီးဝ့ၢ်မကွ့ တဲဝဲဒၣ် ဖဲမုၢ်ဝါသံၣ်သူထီၣ်န့ၣ် ပိၢ်ထီၣ်ဝဲဒၣ်သၢထံၣ်, ဝံၤဘျီန့ၣ်ဒီး အဝဲဒၣ် တၢ်ကစီၣ်ကိးဝဲဒၣ်လၢ Delta News န့ၣ် post လီၤဝဲဒၣ်လၢ Facebook ပူၤ, ဖဲတၢ်ပိၢ်ထီၣ်ဝဲဒၣ်သၢထံၣ် လၢကဘီဒုးသုးအပျီတတီၤန့ၣ်ဝံၤအလီၢ်ခံန့ၣ် မျိာ်သၣ်ပိာ်ထီၣ်ကဒီးအခံယဲၢ်ဖျၢၣ်တဲဝဲ, ယိၤတဲဝဲဒၣ် ต่อมามีจรวดห้าลูก ยิงเข้าใส่ฐานทัพอากาศหลักของประเทศ ที่ตั้งอยู่ในเมืองเมกทีลา လၢ အဝဲဒၣ်ဘၣ်တၢ်ခးဝဲဒၣ် မျိာ်သၣ်ကဒီးယဲၢ်ဖျၢၣ်လၢပယီၤဒုးသုးအတၢ်လီၢ်တတီၤအံၤနီၤ လၢအအိၣ်ဝဲဒၣ်ဝ့ၢ်န့ၣ် ကိးဝဲဒၣ်လၢ မ့ၢ်ထံလာ် နီၤ လၢအအိၣ်ဝဲဒၣ်တဘူးတယံၤလိာ်သးဘၣ်ဒီးမကွ့ အဝဲန့ၣ်ပှၤပာ်ဖျါထီၣ်တၢ်န့ၣ် အမံၤဝဲဒၣ်လၢ သန်းဝင်းလှိုင် သန်းဝင်းလှိုင် အဝဲအိၣ်ဘူးလိာ်သးဒီးတၢ်လီၢ်ဖဲန့ၣ် ဒီးအဝဲဒၣ် မ့ၢ်ပှၤမၤတၢ်ကစီၣ်တဂၤပာ်ဖျါထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် သန်းဝင်းလှိုင် န့ၣ် post လီၤဝဲဒၣ် video တနီၤစ့ၢ်ကီး ဘၣ်ထွဲဘၣ်ဃးလိာ်သးဒီး အဝဲဒၣ်မျိာ်သၣ် လၢဘၣ်တၢ်ခးလီၤလၢပယီၤဒုးသုးအလီၢ်တတီၤအံၤန့ၣ် ဝံၤဘျီန့ၣ်ဒီး မ့ၣ်ပိၢ်ဒီးပိၢ်ထီၣ် ဝံၤဘျီန့ၣ် မျိာ်သၣ်ပိာ်ထီၣ်အခံ ဘၣ်ဆၣ်နာ်က့ဒီးန့ၣ်ဒီး အဝဲဒၣ် video တခါအံၤန့ၣ် မ့ၢ်မတၤဒိမတၤဒိဝဲဒၣ်လဲၣ်ခီန့ၣ် တဘၣ်တၢ်သ့ၣ်ညါလီၤတံၢ်လီၤဆဲးဝဲဒၣ်ဒံးဘၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်စးထီၣ်မးလၢ တၢ်နီၣ်စံၣ်ကွံာ်ဝဲဒၣ် ပယီၤသုးသ့ၣ်တဖၣ်လၢအဟံးဆူၣ်တၢ်စိတၢ်ကမီၤ, ဟံးဆူၣ်ကွံာ်ဝဲဒၣ် ဒေါ်အောင်ဆန်းစုကြည် ဒီးအပှၤသ့ၣ်တဖၣ် အတၢ်စိတၢ်ကမီၤဝံၤဘျီန့ၣ် အပတီၢ်တုၤဒၣ်လဲာ်လၢ ပှၤသဝီဖိသ့ၣ်တဖၣ်န့ၣ် စံၣ်လီၤဝဲဒၣ်လၢကျဲမုၢ်ခိၣ် လၢဝ့ၢ်တဖျၢၣ်ဘၣ်တဖျၢၣ် ဒီး ပကတဲတ့ၢ်မးလၢ သးတမုာ်ဝဲဒၣ်ဘၣ် လၢပယီၤန့ၣ် ဟံးဆူၣ်ဝဲဒၣ်တၢ်စိတၢ်ကမီၤ ဒီးဝံၤဘျီန့ၣ်ဒီး ပယီၤသုးသနာ်က့ဒ်သိးဒီးပသ့ၣ်ညါန့ၣ် အသုးဝဲသ့ၣ်တဖၣ်န့ၣ် သူဝဲဒၣ် တၢ်ဆူၣ်မဲာ်ကဲၤမဲာ် ကျိသ့ၣ်တဖၣ် တၢ်စုကဝဲၤလၢအဒိၣ်အထီသ့ၣ်တဖၣ်န့ၣ် ခးဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် ဒ်ပသ့ၣ်ညါတ့ၢ်အသိး သံအါန့ၢ်ဒံးအဂၤ 750 အဃိသတးဒီးန့ၣ်ဒီး ဘၣ်ဆၣ်နာ်က့ဒီး မ့မ့ၢ်လၢပှၤသံအနီၣ်ဂံၢ်နီၣ်ဒွးလၢအလီၤတံၢ်လီၤဆဲးခီန့ၣ် တဘၣ်တၢ်သ့ၣ်ညါဝဲဒၣ်ဒံးဘၣ်န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်မ့ၢ်ဘၣ်ကွၢ်ကဒါက့ၤလၢထံဆၢကီၢ်ဆၢတပၤသနာ်က့ တဲဝဲဒၣ်လၢ ကလုာ်ဒူၣ်သ့ၣ်တဖၣ်န့ၣ် ခးလိာ်သးဒီးပယီၤဒီးတၢ်ဒုးသ့ၣ်တဖၣ်န့ၣ် ကဲထီၣ်စ့ၢ်ကီးဝဲဒၣ် ကဲထီၣ်စ့ၢ်ကီးဝဲဒၣ်အါစုအါဘျီ လၢထံဆၢကီၢ်ဆၢသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် အဝဲကွဲးဝဲဒၣ်တုၤဖဲန့ၣ်လီၤ. တၢ်လၢအရ့ဒိၣ်ကတၢၢ်န့ၣ်ဒီး အဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်လၢပယီၤ အသုးတၢ်လီၢ် တၢ်ဘံလးတဘ့ၣ်အံၤ အဝဲဒၣ်ပယီၤအသုးတၢ်လီၢ် ကဘီဒုးသုးတၢ်လီၢ်နီၤ ဘၣ်တၢ်လဲၤခးအတၢ်န့ၣ်လီၤ. အဃိသတးဒီးန့ၣ် မ့ၢ်ဖဲလဲၣ်တဖုဖဲလဲၣ်တဖုလဲၣ်ဒုးပတဲတဘၣ်ဘၣ် ဘၣ်ဆၣ်နာ်က့ဒီး ကဘၣ်မ့ၢ်ပှၤတဖု လၢ ပကတဲတ့ၢ်မးလၢအိၣ်ဒီးအစိကမီၤ အိၣ်ဒီးအတၢ်စုကဝဲၤလၢအပတီၢ်ထီ ကစီဒီ မ့မ့ၢ်မ့ၣ်ပိၢ်လၢအပိၢ်ထီၣ်န့ၣ် ပတဲတဘၣ်ဘၣ်နီၤ မ့ၢ်အဟဲသးလၢကလုာ်ဒူၣ်လၢအစီၤစုကဝဲၤသ့ၣ်တဖၣ်န့ၣ် လဲၤပာ်လီၤဝဲဒၣ် ဝံၤဘျီန့ၣ်ပိၢ်ထီၣ်ဧါ ပတဲတဘၣ်ဘၣ်. ယဆိကမိၣ်သးပယီၤကဘီဒုးသုးတၢ်လီၢ်ပတီၢ်တုၤလၢနလဲၤဝဲနုာ်ကညီကၣ်ကံၤယဲန့ၣ်ဒုး အလဲၤသးတသ့ဘၣ်, လဲၤသးတသ့ဘၣ်ဃးလီၤ တၢ်တခါန့ၣ် မ့ၢ် ပတဲတဘၣ်ဘၣ်, မ့ၢ်လၢအသုးအကျါတဂၤဂၤခီ အတၢ်တခါန့ၣ် တဲတဘၣ်စ့ၢ်ကီးဘၣ်. ဘၣ်မနုၤအဃိသတးလဲၣ် ဒ်သိးဒီးယပာ်ဖျါထီၣ်တ့ၢ်လံလၢအပူၤကွံာ်အသိး, သုးသ့ၣ်တဖၣ်သနာ်က့တမ့ၢ်လၢ အဝဲဒၣ်ကဘၣ်သူၣ်ဘၣ်သးဝဲဒၣ် အမ့ၢ် online အတၢ်ဖံးတၢ်မၤတဘျီအံၤခဲလၢာ်ခဲဆ့ဘၣ်, သူၣ်တမုာ်သးတမုာ်ဘၣ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး သံတိ တဲဒၣ်ဟဲဖျီၣ်ထးခိၣ်, တဲတုၤမုၢ်ဂီၤဖလီၤ အဝဲဒၣ်သုးတနီၤနီၤန့ၣ်ဒီး တဘၣ်သူၣ်ဘၣ်သးဝဲဒၣ်ဘၣ်. အဃိသတးဒီးန့ၣ် ပတဲတဘၣ်ဘၣ်, မ့ၢ်ကဲပယီၤကဒဲကဒဲအတၢ်မၤခီဧါ, မ့ၢ်အကဲကလုာ်ဒူၣ်သ့ၣ်တဖၣ်အတၢ်မၤခီဧါ တဲတဘၣ်ဘၣ်. ဝံၤဘျီန့ၣ်ဒီး တၢ်ကစီၣ်တဲဝဲဒၣ်လၢမ့ၣ်ပိၢ်ပိၢ်ထီၣ်ဝံၤ ဒီးမျိာ်သၣ်န့ၣ် ပိာ်ထီၣ်ဝဲဒၣ်အခံ, အဃိသတးဒီးန့ၣ် ပတဲတဘၣ်ဘၣ် တၢ်တခါအံၤ မ့ၢ်အကဲဝဲဒၣ်မတၤတဂၤအတၢ်ဖံးတၢ်မၤလဲၣ်န့ၣ်လီၤ. အဝဲန့ၣ်ဒီး Manager Online ဟံးန့ၣ် အဝဲဒၣ်ဟဲလီၤ ဒီးကွဲးလီၤဝဲဒၣ်ဒုးသ့ၣ်ညါ ပှၤဖးတၢ်ဖိသ့ၣ်တဖၣ် ဒီးယဲဒၣ်ယဟံးန့ၢ်ကဒီး ဒီးယရၤလီၤဒုးသ့ၣ်ညါကဒီးတမူတကိးသ့ၣ်တဖၣ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်တထီဘၣ် လၢမုၢ်တဂီၤညါအံၤ လၢဒုးသ့ၣ်ညါတမူတကိးသ့ၣ်တဖၣ် မ့မ့ၢ်ဘၣ်ထွဲဘၣ်ဃးလိာ်သးဒီး အဝဲ လၢ တၢ်ထီၣ်ဝဲဒၣ်သီၣ်လဲၤထၣ် ပယီၤအစခါတတီၤန့ၣ် မ့မ့ၢ်လၢပှၤသံပှၤဘၣ်ဒိအနီၣ်ဂံၢ်နီၣ်ဒွးအခီန့ၣ်ဒီး အိၣ်တနံၤ လၢအဝဲဒၣ် The Reporters ပာ်ဖျါဝဲဒၣ်န့ၣ် ပှၤသံ 48 ဂၤ, ဒီးဖဲန့ၣ်အခါန့ၣ်ဒီး အဝဲဒၣ်ပှၤတနီၤတဲဝဲတတုၤဘၣ်, တနီၤန့ၣ်တဲဝဲအသံဒၣ်တၢ်ထဲအဂၤ 40 လီၤ. ဒီးတၢ်ကစီၣ်ဘၣ်တခါခါန့ၣ် တဲဝဲတတုၤဂၤ 40 နီၢ်ဆိဘၣ်. အဃိသတးဒီးန့ၣ်ဒီး ဒ်သိးဒီးယတဲတ့ၢ်လံအသိး အဝဲ တၢ်ကစီၣ်ပာ်ဖျါဝဲဒ်လဲၣ်ဒီး ယတဲဖျါဒ်န့ၣ်လီၤ. ဒီးယလူၤဖးကဒါက့ၤန့ၣ် အိၣ်အါမံၤအါမျိုးလီၤ. ဘၣ်တနီၤနီၤန့ၣ် တဲဝဲဒၣ်လၢပှၤကညီသံဃုဂၤညါ တဲဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤခီန့ၣ်ဒီး တၢ်ကစီၣ်န့ၣ်ဒီးကွဲးဝဲဒၣ်အါဂၤအါမံၤအါမျိုးလီၤ. အဃိသတးန့ၣ်ဒီး ပကဘၣ်အိၣ်ခိးတုၤလၢတၢ်လီၤတံၢ်လီၤဆဲးမ့ၢ်ပၢၢ်ထီၣ်မး ယဆိကမိၣ်သးလၢ အဝဲကဒုးသ့ၣ်ညါကဒါက့ၤတမူတကိးတဘျီကဒီးန့ၣ်လီၤ. တဂီၤညါအံၤကတဲဆိဘၣ်စၢၤထဲထဲအံၤလီၤ. တၢ်ဘျုးလီၤ.